ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ယပှၤကလုာ်ကညီဖိ လၢအဲၣ်တၢ်မ့ၢ်တၢ်တီ လၢရၤလီၤသးလၢဟီၣ်ခိၣ်ချၢခဲလၢာ်, ခိၣ်နၢ်သရၣ်သမါလၢဂဲၤဆၢထၢၣ်ဒီးဂဲၤလီၤတၢ်လၢပှၤကလုာ်ဂီၢ်တီတီလိၤလိၤသ့ၣ်တဖၣ်ခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိ လၢအဲၣ်တၢ်မ့ၢ်တၢ်တီဒီးအသူၣ်ကဆှီသးကဆှီသ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲတဲ ဒုးနၢ်ဟူဘၣ်ဒၣ်က့ၤတၢ်ဂ့ၢ်တၢ်ကျိၤတဆံးတက့ၢ်, သးအိၣ်ဟဲတဲရှဲ ဘၣ်ဒၣ်က့ၤတၢ်ဂ့ၢ်တၢ်ကျိၤတဆံးတက့ၢ် လၢအပူၤကွံာ်န့ၣ် ပနၢ်ဟူဘၣ်လၢ တၢ်ဂ့ၢ်တၢ်ကျိၤလၢဘၣ်တၢ်ဆှၢထီၣ်သးလၢတၢ်ကစီၣ်သန့, ပှၤလၢတၢ်မဲာ်ညါတကပၤဆှၢထီၣ်န့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢတၢ်ကစီၣ်သန့, ဒီးဘၣ်တၢ်ရၤလီၤသးလၢအမ့ၢ်ဝဲဒၣ် တၢ်ဟူထီၣ်သါလီၤလၢမ့ၢ်ဝဲဒၣ်သရၣ်တၢ်မျၢ်မူ အဂ့ၢ်အကျိၤ ကျိာ်ဝဲဒၣ်လၢ အဝဲန့ၣ်မၤတံၤမၤသကိးဒီးဒုၣ်ဒါဒီးအိၣ်ဒီးတၢ်ကူၣ်ထီၣ်ဖးလီၤလၢအတဂ့ၤတဝါဘၣ်လၢ ကကူၣ်ထီၣ်ထီဒါက့ၤဝဲဒၣ် ကီၢ်သူလ့ၤအသုးမုၢ်ဒိၣ်လၢအမ့ၢ်ဝဲဒၣ် KTLA အသုးမုၢ်သံၣ်ဘိသ့ၣ်တဖၣ်န့ၣ်, ဒီးတၢ်ဂ့ၢ်တၢ်ကျိၤလၢအကျိာ်ထီၣ် ဟူထီၣ်သါလီၤခီန့ၣ် အဝဲဒၣ်န့ၣ် မ့ၢ်ဒၣ် ပှၤလၢအပာ်မၤသးလဲၤဃုအီၣ်ညၣ် ဒီးလဲၤကၠီၤဆှၢခူသူၣ် ပာ်ခူသူၣ်ပာ်စၢၤတၢ်စုဖီၣ်ခီၣ်ဖီၣ် တၢ်စုကဝဲၤ လၢအိၣ်ဒီးတၢ်ကူၣ်ထီၣ်ဖးလီၤလၢ တၢ်ဆၢကတီၢ် တကတီၢ်မ့ၢ်တုၤအိၣ်ဘၣ်ဖုးဒီး တၢ်အိၣ်သးမ့ၢ်ဂ့ၤလၢအဂီၢ်ဒီး ကအိၣ်ဒီးတၢ် စးထီၣ်တၢ်ဖံးတၢ်မၤလၢ ကူၣ်ထီၣ်တၢ်အၢတၢ်သီလၢအဝဲန့ၣ် ကီၢ်သူလ့ၤသုးမုၢ်ဒိၣ်အဖီခိၣ် ပနၢ်ဟူဘၣ်တၢ်ကစီၣ်ဟူထီၣ်သါလီၤဒ်န့ၣ်, ပှၤလၢတၢ်မဲာ်ညါသ့ၣ်တဖၣ်ခီန့ၣ် ဆှၢထီၣ်န့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢ ပှၤလၢအရၤလီၤတၢ်ကစီၣ်သ့ၣ်တဖၣ်အအိၣ် ယနီၢ်ကစၢ်ဒၣ်ယဲန့ၣ် မ့မ့ၢ်ဘၣ်ဃးဒၣ်ဒီးတၢ်ကစီၣ်လၢအဟဲထီၣ်လၢထံလီၢ်ကီၢ်ပူၤလၢဒူလၢသဝီအတၢ်ဂ့ၢ်တၢ်ကျိၤန့ၣ် ယတဘၣ်သးရၤလီၤဒီး ဒုးသ့ၣ်ညါဒုးနၢ်ဟူဘၣ်ထံဖိကီၢ်ဖိဘၣ်. ဘၣ်မနုၤဃိလဲၣ်န့ၣ် ပမ့ၢ်ဒၣ်ပှၤ တၢ်လီၢ်တတီၤဃီ ထံတဘိဃီ အိၣ်သဝီတဖျၢၣ်ဃီ ပဒိၣ်ထီၣ်ဘၣ်တပူၤဃီ ပသ့ၣ်ညါလိာ်သး ပရ့ဘၣ်လိာ်သးလၢ နီၢ်ဆံးဆံး လၢဖိသၣ်သၣ် ပဒိၣ်ထီၣ်ဘၣ်ပူၤဃီ ပလဲၤဃုာ်က့ၤဃုာ်မၤလိမၤဒိးဃုာ်ဘၣ်တၢ် လၢတၢ်န့ၣ်အဃိဒီး မ့မ့ၢ်တၢ်ဂ့ၢ်တၢ်ကျိၤလၢအဟဲထီၣ်လၢ တၢ်မဲာ်ညါလၢထံလီၢ်ကီၢ်ပူၤလၢ ဒူလၢသဝီအတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကၠီၤသူကၠီၤဝါကၠီၤဂီၤလၢပသ့ၣ်ညါသ့ၣ်တဖၣ်န့ၣ် ပတအဲၣ်ဒိး ယံာ်ထီၣ်ယံာ်လီၤအမံၤဒီး ရၤလီၤအဂ့ၢ်အကျိၤဘၣ်. နာ်က့ဒီး ပှၤလၢတၢ်မဲာ်ညါသ့ၣ်တဖၣ်ခီဒီး ထံၣ်ဝဲဒ်လဲၣ်ဒီးတၢ်အိၣ်သးဒ်လဲၣ်ခီန့ၣ် ပဝဲနာ်က့ ပတသ့ၣ်ညါ ပတထံၣ်ကၠိကွၢ်ဖျါဘၣ်. ဒီးပှၤလၢတၢ်မဲာ်ညါသ့ၣ်တဖၣ်မ့ၢ်ထံၣ်ဝဲဒ်န့ၣ်ဒီး ဒ်လဲၣ်ဒ်လဲၣ်ခီန့ၣ် ပဆၢတဲာ်တသ့ဘၣ်. ပဝဲဒၣ်ပအိၣ်လၢထံချၢကီၢ်ချၢ လၢတၢ်န့ၣ်အဃိဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တကတီၢ်ညါအံၤခီန့ၣ် အဝဲသရၣ်တၢ်မျၢ်မူအနီၢ်ကစၢ်ဒၣ်ဝဲန့ၣ် ဟဲလူၤဃုဆဲးကျၢဆဲးကျိးယၤဒီး တဲသကိးဘၣ်က့ၤတၢ်ဒီးယၤလၢအနီၢ်ကစၢ်ဒၣ်ဝဲ ပတဲသကိးဘၣ်က့ၤတၢ်မ့ၢ်ဝဲဒၣ်ယရၤလီၤ ဒုးသ့ၣ်ညါဘၣ်ဒၣ်က့ၤလၢဟီၣ်ခိၣ်ဒီဖျၢၣ်ညါလၢတၢ်ဂ့ၢ်တၢ်ကျိၤလၢအဟူထီၣ်သါလီၤန့ၣ် အနီၢ်ကစၢ်ဒၣ်ဝဲအုၣ်အသးဒီး တဲဝဲဒၣ်လၢအတမ့ၢ်ဘၣ် အတမ့ၢ်တတီဘၣ် ဒီးအကစၢ်ဒၣ်ဝဲန့ၣ် ဆှၢန့ၢ်ယၤလၢအကလုၢ် အိၣ်စ့ၢ်ကီးအဃိဒီး ယတဲဒၣ်ဝဲမ့ၢ်ဝံၤန့ၣ်ဒီး ယကရၤလီၤစ့ၢ်ကီးန့ၣ်ဒီး အနီၢ်ကစၢ်ဒၣ်ဝဲအကလုၢ်လၢအဆှၢန့ၢ်ယၤန့ၣ်လီၤ. လၢခံကတၢၢ်န့ၣ် ယအဲၣ်ဒိးတဲ ဘၣ်က့ၤဝဲဒၣ် ပှၤလၢအကွၢ်ဝဲဒၣ်လၢကလံၤကျါသ့ၣ်တဖၣ်ဒ်အံၤ, တကတီၢ်ညါအံၤန့ၣ် တၢ်အိၣ်သးတကတီၢ်ညါအံၤန့ၣ် ပဝဲပပှၤကညီဖိတကလုာ်အံၤန့ၣ် ဒုၣ်ဒါန့ၣ်ဒုးပှၤလၢ ကျိတသီၣ်ဘၣ်, ဒုၣ်ဒါန့ၣ်ဒုးပှၤလၢကျိချံတလၢာ်ဘၣ်. ဘၣ်ဃးလၢ ကညီန့ၣ် အကျိာ်ကလီၤမၢ်, တဘျီဃီလၢကညီန့ၣ် အကလုာ်ကလီၤမၢ်, အကလုာ်ကလီၤမၢ်ကံတၢ်န့ၣ် ပှၤကညီတကလုာ်အံၤ တုၤလၢမ့ၢ်တကတိၤအကျိာ်လၢၤဘၣ်န့ၣ်ဒီး ပဘၣ်သ့ၣ်ညါလၢ အကျိာ်န့ၣ်လီၤမၢ်လံ. တုၤလၢပကျိာ်လီၤမၢ်လံန့ၣ် ပကလုာ်န့ၣ်လီၤမၢ်လံ. လၢတၢ်န့ၣ်အဃိဒီး ပကဘၣ်ပလီၢ်ပသးလၢ ဒုၣ်ဒါ ဒုးပှၤလၢကျိတသီၣ်ဘၣ်, ကျိချံတလၢာ်ဘၣ်, ဒုးပှၤလၢတၢ်ဒုးလၢအခုၣ်တကလုာ်အံၤန့ၣ် ပှၤကညီဖိလၢမ့ၢ်စံးလိာ်သးလၢကညီဖိန့ၣ် ကအိၣ်ဒီးတၢ်ပလီၢ်သးဒီး ကအိၣ်ဒီးတၢ်ကတဲာ်ကတီၤသးဒီး ကအိၣ်ဒီးတၢ်သူၣ်ဆးသးဆးန့ၣ် မ့ၢ်ပတၢ်ဟ့ၣ်ပလီၢ်ဘၣ်လိာ်သးန့ၣ်လီၤ. လၢခံကတၢၢ် ယွၤကဆိၣ်ဂ့ၤပှၤလၢအကွၢ်တၢ်လၢကလံၤကျါ လၢအဲၣ်တၢ်မ့ၢ်တၢ်တီဒီးအသူၣ်ကဆှီသးကဆှီသ့ၣ်တဖၣ်ကိးဂၤဒဲး, မ့ၢ်ဒၣ်ယတၢ်ကတိၤလၢခံန့ၣ်လီၤ. တၢ်ဘျုးလီၤ. ကဲ, ဂီၤလၢအဂ့ၤဒီးနံၤလၢအဂ့ၤလီၤ. ယပှၤကလုာ်လၢကီၢ်ချၢကီၢ်ပူၤခဲလၢာ်, ယအဲၣ်ဒိးဒုးသ့ၣ်ညါသုခီဖျိယတၢ်မျၢ်မူ အပူၤကွံာ်ပှၤတီၢ်ယဂ့ၢ်လၢ ယကူၣ်ဂ့ၤယပှၤကလုာ်ဒီးယပာ်ခူသူၣ်တၢ်စုကဝဲၤသ့ၣ်တဖၣ်လၢယကမၤကီမၤခဲယပှၤကလုာ်အဃိသတးဒီး ယအဲၣ်ဒိးဒုးသ့ၣ်ညါယပှၤကလုာ်လၢကီၢ်ချၢကီၢ်ပူၤ ခီဖျိပှၤဆှၢတၢ်ကစီၣ်ဒီးပှၤလၢအိၣ်ကီၢ်ချၢဒီးတသ့ၣ်ညါတၢ်လီၤတံၢ်လီၤဆဲးဘၣ်အဃိသတးဒီး တီၢ်ယဂီၤ ဒီးကၠူညါလၢဂီၤလၢဟီၣ်ခိၣ်ဒီတဘ့ၣ်ညါအဃိသတး ဒုးသ့ၣ်ညါက့ၤတမ့ၢ်တၢ်နီတမံၤဘၣ်. ဘၣ်ဃးတၢ်ထီဒါယပှၤကလုာ်န့ၣ် ယတဆိကမိၣ်လၢယသးဝံၤနီတခီ ယမ့ၢ်ပှၤမၤတၢ်သးခုကစီၣ်လီၤ. အဃိဒီးယဒုးသ့ၣ်ညါက့ၤပှၤကလုာ်လၢကီၢ်ချၢကီၢ်ပူၤ, ယတၢ်အိၣ်ဖှိၣ်လၢကီၢ်ချၢကီၢ်ပူၤ, ဒီးတဘျီဃီ ဒုးသ့ၣ်ညါဃုဆၢယဒီပုၢ်ဝဲၢ် မ်ယတံၤသကိးအဲၣ်သး နတမၤတၢ်ဘၣ်ဃးလၢ KTLA တၢ်ဖံးတၢ်မၤလၢအမ့ၢ်ဝဲနပှၤကလုာ် ဝံသးစူၤ ခီဖျိလၢအပူၤကွံာ်ပညီတီၢ်ယဂ့ၢ်လၢ ယလဲၤပာ်ခူသူၣ်တၢ်စုကဝဲၤလၢညါပျၢၤထၣ်ဒီးဒီပုၢ်ဝဲၢ်တဂၤဆှၢန့ၢ်တၢ်ကစီၣ်လၢပဒီပုၢ်ဝဲၢ်လၢကီၢ်ချၢတသ့ၣ်ညါတၢ်လီၤတံၢ်ဝဲဒီးတီၢ်ပမံၤလၢဟီၣ်ခိၣ်ဒီတဘ့ၣ်ညါတဂ့ၤဘၣ်. တၢ်တမ့ၢ်ဘၣ်. ယမ့ၢ်ပှၤမၤတၢ်သးခုကစီၣ်ဒီး တၢ်သ့ၣ်တဖၣ်န့ၣ်တဘၣ်ဃးဒီးယၤဘၣ်အဃိသတးဒီး ယဒုးသ့ၣ်ညါဝဲဂ့ၤ ယပှၤကလုာ်လၢကီၢ်ချၢကီၢ်ပူၤ ယတၢ်အိၣ်ဖှိၣ်ဖိလၢကီၢ်ချၢကီၢ်ပူၤကိးဒ်နီၢ်ဂၤဒဲး တၢ်န့ၣ်တမ့ၢ်ဘၣ်. အဃိသတးမ့ၢ်တၢ်ဒုးသ့ၣ်ညါဘၣ်က့ၤ ယပှၤကလုာ်သ့ၣ်တဖၣ် လၢတၢ်လၢယကဆိကမိၣ်လၢယကမၤကီမၤခဲယပှၤကလုာ်န့ၣ်တအိၣ်နီတခီဘၣ်အဃိသတးဒီး ယဒုးသ့ၣ်ညါဘၣ်က့ၤ ယပှၤကလုာ် မ်လၢကီၢ်ချၢကီၢ်ပူၤခဲလၢာ်အဒိၣ်ကတၢၢ် ယဒီပုၢ်ဝဲၢ်မ့ၢ်ဒၣ်တံၤသကိးအဲၣ်သးမး ဝံသးစူၤ နမ့ၢ်နၢ်ဟူဝဲတၢ်ကလုၢ်ဒီး တဲပျးဘၣ်က့ၤန့ၢ်ယၤပှၤဒီးတီၢ်ဘၣ်က့ၤန့ၢ်ယၤ လၢခီဖျိတၢ်ဂ့ၢ်တမ့ၢ်ဘၣ်န့ၣ် မ့ၢ်တၢ်ဃ့တကွံာ်ညါဘၣ်န့ၣ်လီၤ. ဒီပုၢ်ဝဲၢ်အဲၣ်သးဧၢ, တဘျီအခါမ့ၢ်တံၤသကိးလီၤအဃိဒီး ယဲခဲအံၤမၤတၢ်သးခုကစီၣ်